လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီကကအံၤ တဲဝဲဒၣ်လၢဆၢကတီၢ်ခဲခါခဲအံၤ မ့ၢ်ဆၢကတီၢ်လၢ အမ့ၢ်ဆၢကတီၢ်အကြၢးအဘၣ်လၢကညီဖိတဖၣ် ကထုးဖှိၣ်လိာ်သးအဂ့ၢ် ကညီဖီၣ်စုကဝဲၤခိၣ်နၢ်တဖၣ်စံးဝဲ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ ဆၢကတီၢ်ခဲခါအံၤ မ့ၢ်ဝဲဒၣ်ဆၢကတီၢ်လၢအကြၢးအဘၣ်ဝဲဒၣ် လၢကညီဖိတဖၣ် ကဘၣ်ထုးဖှိၣ်လိာ်က့ၤအသး တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်ကညီခိၣ်နၢ်သ့ၣ်တဖၣ် အတၢ်စံးတၢ်ကတိၤပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီး KIC ကွဲးလီၤဃာ်ဝဲဒၣ် လါ December 30 သီ 2024 နံၣ် ဖဲမဟါတနံၤ လီၤဂာ်ဘၣ်ယၤ ဖိးလီၤဝဲဒၣ်ဖဲမုၢ်ဂီၤလီၤဆိလီၤ. တၢ်ကစီၣ်တခါအံၤန့ၣ် ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ ခ့ခါဆၢကတီၢ်ခါအံၤ မ့ၢ်ဆၢကတီၢ်အကြၢးအဘၣ်လၢကညီဖိတဖၣ် ကထုးဖှိၣ်ပာ်ဖှိၣ်လိာ်က့ၤသးအဂ့ၢ် ကညီဖီၣ်စုကဝဲၤခိၣ်နၢ်တဖၣ်စံးလီၤဝဲလၢတၢ်မၤလၤကပီၤကညီနံၣ်ထီၣ်သီအမူး တၢ်ရဲၣ်တၢ်ကျဲၤဖဲ KNU ကညီဒီကလုာ်စၢဖှိၣ်ကရၢသုးက့ဃု ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် မီခံကရူၢ် ကလီၤဝီၤသဝီအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ခိၣ်နၢ်သ့ၣ်တဖၣ် အသုဝဲလဲၤဝဲဒၣ် တၢ်မၤလၤကပီၤ ကညီနံၣ်ထီၣ်သီတၢ်လီၢ်န့ၣ် သဝီကလီၤဝီၤတဲဝဲဒၣ် မီခံကရူၢ်ကီၢ်ဆၣ်ကီးတရံး သုးက့ဃု ဒူပျၢ်ယၤကီၢ်ရ့ၣ်တကပၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ပကညီဖီၣ်စုကဝဲၤကရူၢ်ကရၢသ့ၣ်တဖၣ်အံၤ အတၢ်ပနီၣ်ပဲာ်တစ့ မ့ၢ်တဒ်သိးလိာ်သးဘၣ်ဆၣ် အတၢ်ပညိၣ်ဖီတၢၣ် မ့ၢ်ဒၣ်တၢ်ဒ်သိးသိးလီၤ. အဃိ ဒ်သိးကအိၣ်က့ၤလၢနီၢ်တယၢ်တဘ့ၣ်ဃီအဖီလာ်အဂီၢ် ဆၢကတီၢ်ဘၣ်လၢကထိၣ်ဃူထိၣ်ဖိးထီၣ်က့ၤသးလံအဂ့ၢ် democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA သုးရိမဲခိၣ်ကျၢၢ်ခံ သုးခိၣ်ကျၢၢ်စိ စီၤဆွ့ၤဝါ စံးလီၤဝဲလၢမိၢ်တၢ်ရဲၣ်တၢ်ကျဲၤအပူၤဒ်အံၤန့ၣ်လီၤ. အဝဲန့ၣ်ပှၤလၢကတိၤလီၤတၢ်လၢ KIC ဟံးန့ၢ် ဒီးဟဲကွဲးလီၤဝဲဒၣ်တိခိၣ်တဂၤမ့ၢ်ဝဲဒၣ် သုးခိၣ်ကျၢၢ်စိ စီၤဆွ့ၤဝါ ပကိးလၢသုးခိၣ်ဆွ့ၤဝါ လၢ DKBA တကပၤန့ၣ်လီၤ. ပကလဲၤကနၣ်ပၠးကွၢ် အဝဲတဲဝဲဒၣ်ကကလဲၣ် တဲဝဲဒၣ်ကကအံၤ ပပှၤကညီအံၤ ပပဲာ်တစ့ မ့ၢ်တဒ်သိးလိာ်သးဘၣ်ဆၣ် ပတၢ်ပညိၣ်တၢ်တိာ်ပာ် မ့ၢ်တၢ်ဒ်သိးသိးလီၤ. လၢကမျၢၢ်ကအိၣ်ဘၣ်မုာ်ခုၣ်အဂီၢ် တသ့ဖဲအသ့မၤဝဲလီၤ. တၢ်အိၣ်သးတကီၢ်ခါခဲအံၤအါတက့ၢ် ပှၤကိးဖုဒဲးသူၣ်ဆူၣ်သးဂဲၤဝဲလီၤ. အဃိန့ၣ် အပူၤကွံာ် မ့ၢ်မၤဝဲဒ်လဲၣ်ဒ်လဲၣ်ဘၣ်ဆၣ် မုၢ်တနံၤန့ၣ် ဒ်သိးကအိၣ်က့ၤလၢနီၢ်တယၢ်တဘ့ၣ်ဃီအဖီလာ်အဂီၢ် ဒ်သိးကဘၣ်ဂီၤဖီၣ်ဒ့လိာ်က့ၤသးအဂီၢ်န့ၣ် အနံၣ်အလါအဆၢကတီၢ်ဘၣ်လံ. ဒီးပပှၤကညီတဖၣ်အံၤ ဘူးထီၣ်လၢ ကထိၣ်ဃူထိၣ်ဖိးသးလံ အိၣ်တ့ၢ်က့ၤထဲတၢ်ဆၢကတီၢ် ကဆဲး တစဲးဖိလီၤ. အဂ့ၢ်စံးလီၤဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤကတိၤလီၤတၢ်တိခိၣ်တဂၤ, ပမ့ၢ်ဘၣ်ကွၢ်လၢသုးခိၣ်ဆွ့ၤဝါအတၢ်ကတိၤန့ၣ်ဒုးပှဲၤဒီးတၢ်မုၢ်လၢ်လီၤ. ဒီးဒ်သိးဒီးအဝဲတဲဝဲဒၣ်အသိးန့ၣ်ဒုး ယထံၣ်ဃုာ် ကကန့ၣ်စ့ၢ်ကီး ဘၣ်မနုၤဃိတၢ်လဲၣ် ပမ့ၢ်ဘၣ်ကွၢ်လၢ အပတီၢ်လၢတၢ်ထိၣ်ဃူထိၣ်ဖိးတၢ်ဖံးသကိးမၤသကိးန့ၣ်ဒုး ဃးဃ့လံခဲခါအံၤ ပမ့ၢ်တဲလိၤလိၤ အိၣ်က့ၤထဲတၢ်ဆၢကတီၢ်လီၤ. ဒ်သိးဒီးသုးခိၣ်ဆွ့ၤဝါတဲဝဲဒၣ်န့ၣ်လီၤ. ယဆိကမိၣ်သးလၢအခါမ့ၢ်ဘၣ် မနုၤမတၤန့ၣ်ဒုး မ့မ့ၢ်လၢပှၤထီထီၣ်တၢ်န့ၣ်ဒုး မ့ၢ်လီၤကျဲလၢန့ၣ်ဒီးဝံၤလီၤ. အဝဲန့ၣ်ခဲလၢာ်ခဲဆ့န့ၣ် ဘၣ်ဂီၤဖီၣ်ဒွံဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကညီ ခိၣ်နၢ်တိခိၣ်တဂၤ, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဒ်န့ၣ်အသိး ကညီဒီကလုာ်ဂၢၤသးကရၢသုးရ့ၣ်ဃီ အသုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ စီၤအဲၣ်မၠးထူ လၢအဟဲထီၣ်ဝဲနံၣ်ထီၣ်သီမူးဘျီဝဲအံၤ စံးစ့ၢ်ကီးဝဲလၢကသူၣ်ထီၣ်က့ၤတၢ်ဃူတၢ်ဖိးအဂီၢ် ကကွၢ်ကပာ်လိာ်သးတၢ်ဂံၢ်စၢ်ဘါစၢ် ဒီးပျၢ်လိာ်သးတၢ်ကမၣ်အဂ့ၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် သုးခိၣ်သုးနၢ်ခံဂၤတဂၤ လၢလဲၤမၤလၤကပီၤဝဲဒၣ်ကညီနံၣ်ထီၣ်သီ လၢတၢ်လီၢ်အဝဲန့ၣ် အဝဲအံၤမ့ၢ်ဝဲဒၣ်သုးခိၣ်အဲၣ်မြတ်ထူ လၢ ပကိးလၢအဖုၣ် သ့ၣ်ညါလီၤသးဒီးယၤမုၢ်နီၤလီၤ. အဝဲမ့ၢ်ဝဲဒၣ်လၢ KNDO တကပၤ ဂၢၤသး ကညီဒီကလုာ်ဂၢၤသးသုးရ့ၣ်ဃိးအခိၣ် ပကလဲၤကနၣ်ပၠးကွၢ် သုးခိၣ်အဲၣ်မြတ်ထူ အဝဲတဲဝဲဒၣ်ဒ်အံၤ, အဝဲစံးဝဲလၢတၢ်အဲၣ်ပှၤကလုာ်န့ၣ် ပသုတတဲထဲပထးခိၣ်တဂ့ၤ, ဒ်ပထးခိၣ်တဲလၢပအဲၣ်ပပှၤကလုာ်အသိး ပနီၢ်ကစၢ်စ့ၢ်ကီး ပကဘၣ်မၤတၢ်လၢပပှၤကလုာ်အဂီၢ်န့ၣ်လီၤ. ပတဘၣ်တဲထးခိၣ်တဂ့ၤ, ဘၣ်ဆၣ်နာ်က့ဒီး မ်ပကတဲဒီးပကမၤ, ပဝဲကိးဂၤဒဲးန့ၣ် ခီဖျိပအိၣ်ဒီးတၢ်ဂံၢ်စၢ်ဘါစၢ်အဃိ ပမၤကမၣ်လိာ်ပသးသ့ဝဲအဖီခိၣ်န့ၣ် မ်ပကပျၢ်လိာ်က့ၤသးတၢ်ကမၣ်, ဒီးကသးပ့ၤနီၣ်ကွံာ်တၢ်တဂ့ၤတဘၣ် တၢ်တဃူတဖိးတဖၣ်, ဒီးသူၣ်ထီၣ်က့ၤတၢ်အဲၣ်တၢ်ကွံ တၢ်ဃူတၢ်ဖိး လၢနံၣ်လၢကဟဲသ့ၣ်တဖၣ်အဂ့ၢ်စံးဝဲဒၣ်န့ၣ်လီၤ. စံးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဒီးဘၣ်ဃးဒီး တၢ်ပျၢ်လိာ်သးတၢ်ကမၣ် လီၤတံၢ်လီၤ. လၢအပူၤကွံာ်န့ၣ်ဒုး ပမ့ၢ်ဘၣ်ခွဲးထီၣ်ကဒါက့ၤ တဂၤခွဲးထီၣ် တဂၤခွဲးထီၣ် နတၢ်ပူၤလီၢ်န့ၣ် အဘျါတသ့လၢၤဘၣ်, အဘျါတသ့လၢၤဘၣ် အသံသိထီၣ်ထီဘိလီၤ. အဃိသတးဒီးန့ၣ် တၢ်တခါအံၤန့ၣ်ဒီး ပကပာ်တ့ၢ်မးလၢအလဲၤပူၤကွံာ်လံ. အဃိသတးဒီးန့ၣ်ဒီး ပကဘၣ်ပျၢ်လိာ်န့ၢ်ပသးတၢ်ကမၣ်, ပကဘၣ် ပကတဲကၢ်လီၤကလဲၣ် အဲၣ်လိာ်ကွံလိာ်ပသး တၢ်ဃူတၢ်ဖိး ပကမၤသကိးက့ၤတၢ် ပကအဲၣ်လိာ်က့ၤပသး လၢနံၣ်သီလါသီအံၤတက့ၢ်. အတၢ်န့ၣ်ဒီးကဟဲဝဲဒၣ်သးဒ်န့ၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတကတီၢ်ဃီ, ပမၤဃူမၤဖိးပပှၤကလုာ်မ့ၢ်တသ့ဘၣ်န့ၣ် မ်ပသုတမၤသးခုဒုၣ်ဒါတဂ့ၤ. အဝဲန့ၣ်ဒုးမ့ၢ်လီၤ. ဒီးနံၣ်သီအံၤအပူၤ ပဝဲကညီဖိကိးဂၤ ပကအိၣ်မူဒ်ပှၤကညီအတၢ်အိၣ်မူ, ဒီးမၤပှၤကညီအတၢ်မၤအဂ့ၢ် ကညီဒီကလုာ်ဂၢၤသးကရၢ KNDO သုးရ့ၣ်ဃိးအသုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ စီၤအဲၣ်မြတ်ထူ စံးအါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ် ပခိၣ်ပနၢ်ခံဂၤတဂၤ လၢအဝဲဒၣ်ကတိၤလီၤတၢ် ဒီးပကနၣ်အီၤမုာ်ဂ့ၤမး ဘၣ်လီၤ. အဝဲဒၣ်တၢ်စံးတၢ်ကတိၤသ့ၣ်တဖၣ်အံၤန့ၣ် မ့ၢ်တၢ်ကတိၤလၢအလဲၤထီၣ်လဲၤထီ, မ့ၢ်တၢ်ကတိၤလၢဒုးသ့ၣ်နီၣ်ဒုးသ့ၣ်ညါထီၣ်က့ၤပဝဲဒၣ်သ့ၣ်တဖၣ်, ပမ့ၢ်ပာ်လုၢ် ပမ့ၢ်ပာ်သူၣ်ပာ်သး ပခိၣ်ပနၢ်သ့ၣ်တဖၣ်အတၢ်ကတိၤန့ၣ်ဒီး အိၣ်ဒီးအခီပညီ ဂ့ၤဒိၣ်မး ကိးဂၤဒဲးလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်မၤလၤကပီၤဝဲကညီနံၣ်ထီၣ်သီ မိၢ်တၢ်ရဲၣ်တၢ်ကျဲၤအပူၤ democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA ခိၣ်နၢ်, ဝံၤဘျီန့ၣ် ကညီဒီကလုာ်ဂၢၤသးကရၢ KNDO သုးရ့ၣ်ဃိး ပှၤဘၣ်မူဘၣ်ဒါတဖၣ်အမဲာ်ညါ, ဝံၤဘျီန့ၣ်ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 201 ပှၤဘၣ်မူဘၣ်ဒါ, ဝံၤဘျီန့ၣ် KTLA ကီၢ်သူလ့ၤသုးမုၢ်ဒိၣ် ဃုာ်ဒီး KNU ခၢၣ်စးခိၣ်နၢ် ပှၤဘၣ်မူဘၣ်ဒါတဖၣ် ဟဲထီၣ်ပာ်ဖှိၣ်ဝဲအသးန့ၣ်လီၤ. မ့မ့ၢ်လၢပမ့ၢ်ဘၣ်ကွၢ်ကဒါက့ၤလၢတၢ်ပာ်ဖျါပှၤလၢအဟဲတဘျီညါဒုး အကူလိာ်ဖဲန့ၣ်လီၤ. လၢ BGF တခါတပာ်ဘၣ်နၤဧၢ, BGF တခါတပာ်ဘၣ်, DKBA ဒုးပာ်လံ, KNDO ဒီးပာ်လံက့ၤ, KNLA လၢသုးရ့ၣ် 201 ပာ်, KTLA သနာ်က့ပာ်က့ၤ, KNU ခိၣ်နၢ်သ့ၣ်တဖၣ် ပာ်ဃုာ်စ့ၢ်ကီး လၢအဝဲ BGF တခါတပာ်ဘၣ်, မ့ၢ်ဟဲ အဝဲဒၣ်တၢ်ကစီၣ်သးပ့ၤနီၣ်ကွဲးဃီ တဲတဘၣ်ဘၣ်တၢ်တခါန့ၣ်လီၤ. ပမ့ၢ်ဘၣ်ကွၢ်ဒုး အဝဲဒၣ်လၢပှဲၤထီၣ်လီၤ, လၢပှဲၤထီၣ်အဖုကူကိးဖုဒဲးလီၤ. အဝဲအံၤဒီးမ့ၢ်ဝဲဒၣ်တၢ်ပနီၣ်တခါ လၢပထံၣ်ဘၣ်ဒီးဘၣ် ပသးမုာ်ဒိၣ်မး လၢကိးဖုကိးကပၤန့ၣ် အိၣ်ဒီးတၢ် ဟဲထံၣ်လိာ်သးတၢ်ပာ်ဖှိၣ်ထီၣ်သးကကါအံၤ မ့ၢ်ဝဲဒၣ်တၢ်လၢအမၤမုာ်ကမျၢၢ်သ့ၣ်တဖၣ်အသးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဒီးတၢ်ရဲၣ်တၢ်ကျဲၤအပူၤ အိၣ်ဝဲဒီးခိၣ်နၢ်ပှၤဘၣ်မူဘၣ်ဒါတဖၣ် ကတိၤဟ့ၣ်ဂံၢ်ဟ့ၣ်ဘါလီၤဝဲတၢ်အမဲာ်ညါ တၢ်မၤလၤကပီၤက့ၤစ့ၢ်ကီးဝဲသူၣ်က့သးပှၢ် ဒီးသိၣ်ဒူသ့ၣ်တဖၣ်န့ၣ်လီၤ. လၢတၢ်ရဲၣ်တၢ်ကျဲၤ ကညီနံၣ်ထီၣ်သီတဘျီညါအံၤ ဘၣ်တၢ်မၤလၤကပီၤစ့ၢ်ကီးဝဲဒၣ် ခိၣ်နၢ်ပှၤသူၣ်က့ပှၤသးပှၢ် ဒီးသိၣ်လူသ့ၣ်တဖၣ် မ့ၢ်တၢ်လၢအဂ့ၤလီၤ, မ့ၢ်တၢ်လၢအဂ့ၤလီၤ. ပအံးထွဲကွၢ်ထွဲအသုဝဲသ့ၣ်တဖၣ် ပကတဲတ့ၢ်မးလၢ လၢလၢပှဲၤပှဲၤဒ်သိးဒီးထံကီၢ်တဘ့ၣ် ပဒိၣ်လၢအသုဝဲသ့ၣ်တဖၣ်အိၣ်ဒီးပဒိၣ်အတၢ်အံးထွဲကွၢ်ထွဲက့ၤသုးမုၢ်သံၣ်ဘိ ပှၤသူၣ်က့သးပှၢ်သ့ၣ်တဖၣ်ဒီး ပမၤကကန့ၣ်တန့ၢ်ဘၣ်. အဃိသတးဒီးန့ၣ်ဒီး တနံၣ်တဘျီအစှၤကတၢၢ်န့ၣ်ဒီး ယဆိကမိၣ်သး ပမ့ၢ်မၤဂ့ၤအသုဝဲသ့ၣ်တဖၣ်ဒီး မ့ၢ်တၢ်လၢအဂ့ၤဖးဒိၣ်ညါန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲ တနံၤအံၤ ကညီနံၣ်ထီၣ်သီမူးတၢ်ရဲၣ်တၢ်ကျဲၤအပူၤ ခိၣ်နၢ်ပှၤဘၣ်မူဘၣ်ဒါ သုးမုၢ်သံၣ်ဘိ ဒီးလီၢ်ကဝီၤဖိတဖၣ် ပာ်ဖှိၣ်သးခဲလၢာ်အိၣ်ဝဲလၢအဂၤ 1000 ဂၤဃၣ်ဃၣ်န့ၣ်လီၤ. ပှၤလဲၤဝဲဒၣ်လၢကညီနံၣ်ထီၣ်သီ လၢကလီၤဝီၤတဘျီညါအံၤန့ၣ်ဒီး တဲဝဲဒၣ်ပှၤကအိၣ်ဝဲဒၣ်အဂၤ 1000 ဃၣ်ဃၣ်ညါ, အဝဲန့ၣ်ဒီးမ့ၢ်ဝဲဒၣ် တၢ်ပာ်ဖှိၣ်လိာ်သး တၢ်မၤဝဲဒၣ်ကညီနံၣ်ထီၣ်သီ လၢလီၢ်ကဝီၤဖဲဖဲန့ၣ်န့ၣ်လီၤ. လဲၤတတုၤဘၣ်ဘၣ်ဆၣ်နာ်က့ဒီးဖးဘၣ်က့ၤ လၢတၢ်ဂ့ၢ်တၢ်ကျိၤလၢတၢ်ကစီၣ်ကွဲးဖျါဝဲဒၣ်ကကအံၤ ဒီးပထံၣ်ဘၣ်က့ၤလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်ဒီး မၤမံသူၣ်မၤမံသးပဝဲဒၣ်သ့ၣ်တဖၣ်ဒိၣ်မးန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် ခီၣ်ခါ လၢခါဆူညါပကထံၣ်ဘၣ်အါထီၣ် လၢတၢ်ဖံးသကိးမၤသကိးသ့ၣ်တဖၣ်ဒ်အံၤခါဆူညါ, ယဆိကမိၣ်သးလၢကမျၢၢ်လၢထံဂုၤကီၢ်ဂၤသ့ၣ်တဖၣ် ကညီဖိ ပဆၢထံၣ်ပဆၢမုၢ်လၢ်ဒ်အံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် လၢတဂီၤညါအံၤဟံးန့ၢ်ဒီးယဟဲဖးဒီးတဲဂုာ်တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.